ပဟဲလၢကစၢ်ယွၤခီယဲဒၣ်န့ၣ်ယဲ, တဘျီန့ၣ် တၢ်လၢအမၤမုာ်ယသးန့ၣ် တၢ်တဘ့ၣ်ဝဲလီၤ. ယအဲၣ်အီၤထီဘိလီၤ. ယအဲၣ်အီၤကိးနံၤဒဲးလီၤ. ယအဲၣ်အီၤတဘိယူၢ်ဃီလီၤ. တၢ်လၢယသ့ၣ်ညါအဝဲဒၣ်န့ၣ် တနံၣ်ဒီဝံၤလီၤနီၤ ယသ့ၣ်ညါဝဲဒၣ်. လၢညါန့ၣ်ယဖး သနာ်က့ယတသ့ၣ်ညါဝဲဘၣ်. ခီဖျိလၢယသ့ၣ်ညါဝဲအဃိန့ၣ် နယတုၤဖဲသု သုမဲာ်ညါ. အဃိန့ၣ် ကစၢ်ယွၤကလုၢ်ကထါအံၤ နအဲၣ်ဒိးတၢ်ဆိၣ်ဂ့ၤအအိၣ်ဖဲအံၤလီၤ ဒီပုၢ်ဝဲၢ်, နအဲၣ်ဒိးတၢ်ဆိၣ်ဂ့ၤအအိၣ်ဖဲအံၤလီၤ. နမ့ၢ်အဲၣ်ဒိးစံၣ်တဲၤတဲလီၤတၢ်လၢပှၤဂီၢ်မုၢ်အကျါအံၤ အိၣ်ဖဲအံၤလီၤ လံာ်စီဆှံအပူၤလီၤ. နအဲၣ်ဒိးတဲတၢ်လၢပှၤတဂၤခံဂၤအကျါဒီးအိၣ်ဖဲအံၤ. အဃိန့ၣ် ယသးခုစံးဘျုးကစၢ်ယွၤဒိၣ်မး. ဒီးယဲဒၣ်ယတဲကစၢ်ယွၤကလုၢ်ကထါန့ၣ် ယတဘိၣ်သးဘၣ်ဒိၣ်မး. ဒီးယမ့ၢ်မၤ praise worship ဒီး ယမ့ၢ်ဘၣ်ဃးယဃးလီၤ. ယအိၣ်လၢတၢ်ဖီခိၣ်န့ၣ် ပှၤဖိသၣ်ဂဲၤန့ၣ် ယမ့ၢ်ဘၣ်တဲဂဲၤတဂ့ၤန့ၣ် ယတဲတထါလီၤ. ဘၣ်မနုၤအဃိလဲၣ် ကစၢ်ယွၤအကလုၢ်ကထါ ဒ်ကစၢ်ယွၤတဲဘၣ်အသိးန့ၣ် ကစၢ်ယွၤအကလုၢ်ကထါတဲဘၣ်အသိးန့ၣ် ပဘၣ်တဲဒ်သိးကစၢ်ယွၤအကလုၢ်ကထါတဲအသိးလီၤ. ပှၤတနီၤနီၤဟဲထီၣ်ဘါယွၤမံခ့, ပှၤတနီၤဟဲထီၣ်ဘါယွၤဖဲအသရၣ်တၢ်အိၣ်ဖှိၣ်သရၣ် တဲလီၤကစၢ်ယွၤကလုၢ်ကထါန့ၣ် ကွၢ်အဖိ, ကွၢ်ဒီးဖိ ရိဒီးအဖိ, တၢ်န့ၣ်မ့ၢ်နဟဲထီၣ်လၢကစၢ်ယွၤအခီၣ်ထံးမဲာ်ညါဒီပုၢ်ဝဲၢ်, တၢ်အိၣ်ဖှိၣ် ပကတဲလၢကစၢ်ယွၤအခ့အပှၤလၢကဟ့ၣ်နီၤလီၤအီၣ်နၤလၢကစၢ်ယွၤကလုၢ်ကထါန့ၣ် အဝဲကအိၣ်ကတဲာ်ကတီၤသးညါ ဘၣ်သ့ၣ်သ့ၣ် ကထုးဘျီတၢ်အီၣ် ကဘါထုကဖၣ် ဒ်သိးယွၤအသးစီဆှံကမၤလၢသုပူၤန့ၣ် ဘၣ်ဆၣ်ဒီးလၢသုခီန့ၣ်မး လၢပဝဲဒၣ်သ့ၣ်တဖၣ်န့ၣ် ပဟဲထီၣ်ဒ်ပဘၣ်ကဲဒ်သိးတၢ်ဂဲၤလိာ်ကွဲလီၤ. ပတဒိကနၣ်လၢကစၢ်ယွၤကလုၢ်ကထါတဲဝဲဒ်လဲၣ်. ဒီးတကးဒံးဘၣ်ဒီး ပတဲလိာ်သးလၢပမ့ၢ်ပှၤခရံာ်ဖိ ပဖးကစၢ်ယွၤကလုၢ်ကထါ, ယအဲၣ်ဒိးသံကွၢ်သု ပဖးကစၢ်ယွၤကလုၢ်ကထါဒ်န့ၣ် လၢပကျါန့ၣ် ပဟဲကၠီၣ်လံာ်စီဆှံအိၣ်ပှဲၤဂၤလဲၣ်. အဃိန့ၣ် တၢ်လၢအရ့ဒိၣ်ကတၢၢ်န့ၣ် တၢ်တဘ့ၣ်ဝဲအံၤ, တနီၤနီၤမ့ၢ်ပၢနုာ်လီၤဝဲလၢ phone ပူၤ, download ဝဲလၢလံာ်စီဆှံလၢ phone ပူၤ ဂ့ၤ, ယအဲၣ်ဒိးတဲန့ၣ်ဂ့ၤလၢမနုၤလဲၣ်, ဂ့ၤလၢ emergency လီၤ. ဂ့ၤလၢ emergency လီၤ. အဃိန့ၣ် လၢ phone ပူၤန့ၣ် နဖးသ့, သနာ်က့န့ၣ် နမၤနီၣ်တသ့ဘၣ်. နမၤနီၣ်တသ့ဘၣ်. သနာ်က့ နမ့ၢ်ဖးတၢ်တဘ့ၣ်ဝဲန့ၣ် နမၤနီၣ်သ့ယ့ၣ်, လၢခံန့ၣ် နမ့ၢ်က့ၤကွၢ်က့ၤ နက့ၤကွၢ်က့ၤသ့ယ့ၣ်. အဃိဒၣ်ဒီး ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢပတၢ်အိၣ်မူအပူၤလီၤ ဒီပုၢ်ဝဲၢ်. ကစၢ်ယွၤအကလုၢ်မ့ၢ်ကထါမ့ၢ်အိၣ်ဒီးပှၤန့ၣ်နီၤ, ပတၢ်ဘၣ်ဒ့ဘၣ်ကမၣ်တအိၣ်ဘၣ်. ပှၤတနီၤနီၤ တၢ်ဘၣ်ဒ့ဘၣ်ကမၣ်အိၣ်ဒီဒူၣ် ပမ့ၢ်ဘၣ်ကွၢ်ဆၢကတီၢ်နၣ်ရံၣ်ခဲအံၤ, ကစၢ်ယ့ၣ်ၡူးခရံာ်န့ၣ် ကဟဲလီၤဘူးဒီးသပှၢ်ကတၢၢ်လီၤ ဒီပုၢ်ဝဲၢ် လၢတၢ်အဲၣ်ခဲလၢာ်သ့ၣ်သု. ပှၤကိးဂၤဒဲးတဲဝဲလၢကစၢ်ယ့ၣ်ၡူးခရံာ်ကဟဲက့ၤလီၤ, ကဟဲက့ၤလီၤ, ကဟဲက့ၤလီၤဘူးထီၣ်လီၤ. သနာ်က့န့ၣ် အဆၢကတီၢ်ဖဲလဲၣ်န့ၣ် ပတသ့ၣ်ညါဘၣ်. ကစၢ်ယ့ၣ်ၡူးခရံာ်အကလုၢ်ကထါသိၣ်လိပှၤ စီၤသီဒီးဘါထုကဖၣ်တက့ၢ်. အနၣ်ရံၣ်ဒီးအဆၢကတီၢ်ဖဲလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ကဟဲက့ၤလီၤဝဲလီၤ. အၤမ့ၣ်. အဃိဒၣ်ဒီး မ်ပကအိၣ်ကတဲာ်ကတီၤပသးတက့ၢ်. လၢတဂီၤညါအံၤ ယတအိၣ်ကတဲာ်ကတီၤသးလီၤဘီလီၤမုၢ်က့ဘၣ်, ဒီးတမ့ၢ်ပကတဲလၢပှၤစံၣ်တဲၤတဲလီၤမံၤဟူသၣ်ဖျါသ့ဘၣ်. သနာ်က့မ့ၢ်ဘၣ်ကစၢ်ယွၤအသးတခါဆူညါန့ၣ် ကမံၤဟူသၣ်ဖျါဝဲသ့နီၤ. အဃိ the first time ဒ်သိးပှၤ ပသရၣ်တဲဝဲ ပှၤလဲၤဘါယွၤလၢပှၤဟံၣ်, အဲၣ်ဘါချ့ချ့ အီၣ်ကယီကယီ, အီၣ်ကယီကယီဘါအီၣ်ချ့ချ့လီၤ. အခဲအံၤပကမၤက့ၤလၢ ဘါကယီကယီအီၣ်ချ့ချ့, ပကဘါအ့ၣ်တပျဲၤလီၤ. ပအ့ၣ်မ့ၢ်တပျဲၤလီၤန့ၣ် ကပကယုၢ်လီၤ ကဘၣ်လၢညၣ်ဃံအီၤဖု, ကသူဒီးကသူအံၤယဖီန့ၣ် သနာ်က့လၢယဂီၢ်ဒီးဝံၣ်ဒိၣ်မး, သနာ်က့လၢပှၤအီၣ်တခီဒီး မ့ၢ်အဝံၣ်ဧါ အဟဲဧါ အခၣ်အဆၢအီၤဒီး ယတသ့ၣ်ညါဘၣ်. သနာ်က့ယဖီဃုာ်ဒီးညၣ်က့, ယဖီဃုာ်ဒီးဆီညၣ်က့, ယဖီဃုာ်ဒီးထိးညၣ်က့, ယဖီဃုာ်ဒီးကျီၢ်ညၣ်က့, မ့ၢ်အိၣ်ဒီးအဃံဒီးထုးထီၣ်ကွံာ်နီၤ, မ့ၢ်အိၣ်လၢအညၣ်ဒီးအီၣ် အဃိဒၣ်ဒီး ပတၢ်အိၣ်မူအပူၤ ပကဘၣ်မၤလိန့ၢ်တၢ်လၢအဂ့ၤန့ၣ် ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢ, ပမ့ၢ်တမၤလိန့ၢ်တၢ်လၢအဂ့ၤဘၣ်န့ၣ်မး တဂီၤဒီးတဂီၤန့ၣ် ပဂဲၤဆၢထၢၣ်န့ၣ် အါတၢ်တဂၤန့ၣ်လီၤနၤ, အါတၢ်တဂၤန့ၣ်လီၤနၤ, အါပှၤတဂၤန့ၣ်လီၤနၤ. ပမ့ၢ်မၤလိတၢ်လၢအဂ့ၤန့ၣ် ပှၤတဂၤန့ၣ်ဂ့ၤဒိၣ်မးလၢပတၢ်အိၣ်မူအပူၤ, လီၤအဲၣ်ဒိၣ်မး, အဝဲကဲထီၣ်တၢ်ဆိၣ်ဂ့ၤလၢယဂီၢ်လီၤ, အဝဲကဲထီၣ်တၢ်ကပီၤလၢယဂီၢ်လီၤ. အဃိဒၣ်န့ၣ် တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် တၢ်နာ်, ပကမၤလိသကိးတၢ်နာ်, တၢ်နာ်န့ၣ်ဟဲဖဲလဲၣ်န့ၣ် ကစၢ်ယွၤကလုၢ်ကထါတဲဝဲ တၢ်နာ်န့ၣ်ဟဲဖဲလဲၣ်, ဟဲလၢတၢ်နၢ်ဟူမ့ၢ်ဧါ, တၢ်နၢ်ဟူန့ၣ်ဟဲဖဲလဲၣ်, ဟဲလၢကစၢ်ယွၤအကလုၢ်ကထါ, ကဘၣ်နာ်တၢ်အဃိန့ၣ် ခီဖျိလၢဟဲလၢတၢ်နာ် ခီဖျိလၢပနၢ်ဟူပှၤစံၣ်တဲၤတဲလီၤ ပှၤတဲဝဲဒၣ်ကစၢ်ယွၤအကလုၢ်ကထါအဃိန့ၣ် အန့ၣ်ဟဲလၢတၢ်နၢ်ဟူ, တၢ်နၢ်ဟူန့ၣ် တၢ်နာ်န့ၣ်ဒ်သိးကဟဲလၢ တၢ်နာ်န့ၣ်ဒ်သိးကဟဲအသိးန့ၣ် ဟဲဝဲလၢကစၢ်ယွၤအကလုၢ်ကထါ, ခီဖျိလၢကစၢ်ယွၤအကလုၢ်ကထါအဃိန့ၣ် တၢ်နာ်န့ၣ်အိၣ်ထီၣ်လၢပသးပူၤ, အၤမ့ၣ်. ခီဖျိလၢပဖးကစၢ်ယွၤအကလုၢ်ကထါအဃိန့ၣ် တၢ်နာ်အိၣ်လၢပသးပူၤလီၤ. ကတိၤဒိ, ပကကွၢ်ကဒါ ပကကွၢ်သကိး, ကတိၤဒိအဆၢဒိၣ် 18, ပကကွၢ်ယဲဖဲန့ၣ် မၤန့ၣ်ဖျဲၣ်သီၣ်ဒိၣ်တထံၣ်, ယကလုၢ်သီၣ်လိၣ်လံဒီး ယကမၤယံာ်တစဲးဖိ, စံးတၢ်တစဲးဖိဒီး ကလီၤကပၢၢ်ဒီးတစဲးဖိ, မ့ၢ်အသီဒိၣ်န့ၣ် ပကမၤကပှၢ်ကပှၢ်လီၤ. ကတိၤဒိအဆၢဒိၣ် 18 န့ၣ်, ဒီးအဆၢဖိ 20 ဒီး 21 န့ၣ် တဲဝဲဒၣ်, ပှၤကညီကပျဲၤအီၤလၢအထးခိၣ်အတၢ်သးကပှဲၤဝဲဒီး အပျုၢ်အတၢ်အါထီၣ်လီၤ. ဖဲပနၢ်ဟူဘၣ်ကစၢ်ယွၤအကလုၢ်ကထါအဃိန့ၣ် တၢ်နာ်န့ၣ်ဟဲဝဲလဲၣ်. တၢ်နာ်န့ၣ်ဟဲလၢကစၢ်ယွၤအကလုၢ်ကထါအဃိန့ၣ်, တၢ်နာ်န့ၣ်ဟဲနုာ်လီၤဝဲလၢပသူၣ်ကံၢ်သးလဲပူၤန့ၣ်, ခီဖျိလၢတၢ်နာ်န့ၣ်ဟဲနုာ်လီၤလၢပသူၣ်ကံၢ်သးလဲပူၤအဃိန့ၣ် တၢ်လၢပသးန့ၣ်အိၣ်ဒၣ်မနုၤလဲၣ်, တၢ်ဆိကမိၣ်မ့ၢ်ဧါ. ခီဖျိလၢပသးန့ၣ်အိၣ်ဒီးတၢ်ဆိကမိၣ်အဃိန့ၣ်, ခီဖျိလၢပတၢ်ဆိကမိၣ်အဃိန့ၣ် ပထးခိၣ်န့ၣ်ထီၣ်ဖျဲးဒီးဝဲဒၣ်ထူၣ် ခီဖျိလၢပထးခိၣ်ထီၣ်ဖျဲးဒၣ်အဃိန့ၣ် တၢ်ဆိၣ်ဂ့ၤန့ၣ် ပဒိးန့ၢ်ဘၣ်ဖဲန့ၣ်. ဘၣ်မနုၤအဃိလဲၣ်, အဝဲတဲဝဲ ပှၤကညီကပျဲၤအီၣ်တၢ်လၢအထးခိၣ်အတၢ်သး, ကပျဲၤအီၣ်ဝဲအပျုၢ်အတၢ်အါထီၣ်လီၤ. တဲဝဲ ခီဖျိလၢနကတိၤအဃိန့ၣ်, ခီဖျိလၢနကတိၤအဃိန့ၣ်, တၢ်လၢနကတိၤသ့ၣ်တဖၣ်န့ၣ် အဝဲဒၣ်ဟဲကဲထီၣ်က့ၤန့ၢ်နၤလၢတၢ်ဘျုးတၢ်ဖှိၣ်, ဟဲကဲထီၣ်က့ၤန့ၢ်နၤလၢတၢ်ဆိၣ်ဂ့ၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်က့ၤဖဲ အဆၢဖိ 21 န့ၣ်, တၢ်သံဒီးတၢ်မူအိၣ်ဝဲလၢပှၤပျုၢ်အစိကမီၤ, ဒီးပှၤလၢအအဲၣ်အီၤန့ၣ် ကအီၣ်အတၢ်သၣ်လီၤ. တၢ်သံဒီးတၢ်မူ ဒီပုၢ်ဝဲၢ် နဆိကမိၣ်ယါ, နအဲၣ်ဒိးတဲတၢ်အမူမး နအဲၣ်ဒိးတဲတၢ်အသံလဲၣ်, လိၣ်က့ၤလၢနတၢ်ဆၢတဲာ်လီၤန့ၣ်, ယဖးလၢနၤဝံၤလံနီၤ, တမ့ၢ်ယတဲဘၣ်နီၤ, ကစၢ်ယွၤအကလုၢ်ကထါတဲ, နအဲၣ်ဒိးတၢ်သံမး နအဲၣ်ဒိးတၢ်မူလဲၣ်, နအဲၣ်ဒိးတၢ်ဆိၣ်ဂ့ၤမး နအဲၣ်ဒိးတၢ်ဆိၣ်အၢလဲၣ်. အၤမ့ၣ်. ပမ့ၢ်အဲၣ်ဒိးတၢ်ဆိၣ်ဂ့ၤဒီး ပကတဲ အိ တဂီၤညါအံၤ စံးဘျုးကစၢ်ယွၤလၢပာ်မူဒံးယၤ, တဂီၤညါအံၤ စံးဘျုးကစၢ်ယွၤလၢဆိၣ်ဂ့ၤဒံးယၤ, တဂီၤညါအံၤ စံးဘျုးကစၢ်ယွၤလၢအအဲၣ်ဒံးယၤ. ပတဲသ့မ့ၢ်ဧါ, ပမ့ၢ်တဲထီဘိထီဘိန့ၣ် ကစၢ်ယွၤတၢ်အဲၣ်န့ၣ် ကပှဲၤလုာ်ကွံာ်လၢပတၢ်အိၣ်မူအပူၤလီၤ. ပမ့ၢ်တဲ အိ တဂီၤညါအံၤ တၢ်ဘျုးဒိၣ်မး ကစၢ်ယွၤဧၢ နဟ့ၣ်ယၤတၢ်ဂံၢ်တၢ်ဘါ, ပနၢ်ဟူဘၣ်လံ ပသရၣ်တဲဝဲမုၢ်ဂီၤ, မနၤ အအိၣ်တဆူၣ်ဘၣ်. ဒီးဖဲအဝဲဖးကစၢ်ယွၤကလုၢ်ကထါဒီး အဝဲဒၣ် ဒိးန့ၢ်ဘၣ်က့ၤတၢ်ယါဘျါ. အဃိသတးဒီးလၢပတၢ်အိၣ်မူအပူၤ တၢ်ကတိၤလၢပကတိၤန့ၣ် ကစၢ်ယွၤကလုၢ်ကထါတဲဝဲ တဲအါထီၣ်တဂ့ၤ, တဲစှၤလီၤတဂ့ၤ, တဲဒ်သိးကစၢ်ယွၤကလုၢ်ကထါတဲအသိး, နမ့ၢ်တဲဒ်သိးကစၢ်ယွၤကလုၢ်ကထါတဲအသိးန့ၣ်မး, ယအဲၣ်ဒိးတဲဝဲနၤ, အရ့ဒိၣ်ကတၢၢ်လၢပဝဲဒၣ် ပကဲယွၤအပှၤဃုထၢ လီၤဆီဒၣ် ပကဲယွၤအပှၤဃုထၢသ့ၣ်တဖၣ်နီၤ, ပကဲယွၤအပှၤမၤတၢ်ဖိသ့ၣ်တဖၣ်န့ၣ်, တဘၣ်အါနၢ်ပှၤကညီတဂ့ၤ ဒီပုၢ်ဝဲၢ်, no, no way. လံာ်စီဆှံတဲဝဲ, ပျံၤပှၤလၢအမၤသံသုနီၢ်ခိသ့န့ၣ်တဂ့ၤ, မ့မ့ၢ်တခီန့ၣ် ပျံၤပှၤလၢအမၤသံသုနီၢ်သးသ့, ပှၤလၢအမၤသံပနီၢ်သးသ့န့ၣ် မ့ၢ်မတၤလဲၣ် သုဆိကမိၣ်ယါ ကစၢ်ယွၤမ့ၢ်ဧါ. အဃိန့ၣ် ပဘၣ်ပျံၤပကစၢ်ယွၤ, ပတဘၣ်ပျံၤပှၤကညီဘၣ်, ပတဘၣ်ပျံၤပှၤလၢအမၤသံပနီၢ်ခိသ့ဘၣ်. မုၢ်တနံၤန့ၣ် အဝဲဒၣ်န့ၣ်က့ၤကသံစ့ၢ်ကီးလီၤ, မုၢ်တနံၤယကသံစ့ၢ်ကီးလီၤ, မုၢ်တနံၤန့ၣ် ပှၤကမၤတၢ်ကအုၣ်က့ၤခီၣ်က့ၤအီၤလဲၣ်. ဟါ, hello, ကစၢ်ယွၤ, ကစၢ်ယွၤန့ၣ် ကအုၣ်က့ၤခီၣ်က့ၤပှၤ, ကစၢ်ယွၤန့ၣ် အဝဲကစိာ်ဒီးပှၤလၢ အခီၣ်ထံးမဲာ်ညါ, ဒီးအဝဲဒၣ်န့ၣ် ကအုၣ်က့ၤခီၣ်က့ၤပှၤ. ပမ့ၢ်ဘၣ်ကွၢ်ဖဲယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤဃီ ကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. တမ့ၢ်ဧါ. မ့ၢ်ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, okay, ပတၢၢ်ဖဲန့ၣ်နီၤ, ပတၢၢ်ဖဲန့ၣ်နီၤ, ယွၤအဲၣ်ပဝဲနၤဒီးယၤလၢအဟဲဆၢထၢၣ်လၢကစၢ်ယွၤအခီၣ်ထံးမဲာ်ညါခဲအံၤ, တုၤဒၣ်လဲာ်လၢအဟ့ၣ်လီၤဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ဧါ. သနာ်က့န့ၣ် လၢသုဟဲထီၣ်လၢကစၢ်ယွၤအခီၣ်ထံးမဲာ်ညါအံၤန့ၣ် ကစၢ်ယွၤတဲဝဲဒၣ်, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. နသုဒိကနၣ်ကစၢ်ယွၤအကလုၢ်ကထါအံၤန့ၣ် မ့ၢ်သုဒိကနၣ်လၢတၢ်သူၣ်အိၣ်သးအိၣ်ဧါ, မ့ၢ်သုဒိကနၣ်လၢ ဒ်သိးသုဟဲထီၣ်မၤသုမူသုဒါလၢပှဲၤဧါ. အဃိန့ၣ် ပှၤလၢအဆၢတဲာ်န့ၢ်သုန့ၣ် ယဆၢတဲာ်သုတသ့ဘၣ်နီၤ. ယတဲသုကစၢ်ယွၤအကလုၢ်ကထါ ယဆၢတဲာ်သုတသ့ဘၣ်. ပှၤလၢအဆၢတဲာ်သုသ့န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. သုမူသုတၢ်အိၣ်မနုၤလဲၣ်, သုမူသုတၢ်အိၣ်လၢ သုကဘၣ်ဘါထုကဖၣ်ဒ်လၢသုတၢ်အိၣ်ဖှိၣ်သရၣ်အဂီၢ်. အၤမ့ၣ်. တူၢ်လိာ်သ့ဧါန့ၣ်, တူၢ်လိာ်သ့. တၢ်အိၣ်ဖှိၣ်သရၣ်အမူအဒါအိၣ်လၢမနုၤလဲၣ်. အမူအဒါကအိၣ်လၢကဘၣ်ဘါထုကဖၣ်န့ၣ် အပှၤ အပျဲၢ်အဘီၣ်သ့ၣ်တဖၣ်အဂီၢ်, တူၢ်လိာ်သ့ဧါဝဲန့ၣ်. သုမ့ၢ်မၤကျဲန့ၣ်န့ၣ် သုတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်. သုမ့ၢ်လိၣ်မနုၤလဲၣ် တၢ်ယါဘျါ တၢ်ယါဘျါအဃိဖဲအံၤ, သုမ့ၢ်လိၣ်မနုၤလဲၣ် တၢ်ဆိၣ်ဂ့ၤ တၢ်ဆိၣ်ဂ့ၤအဃိဖဲန့ၣ် ထဲလီၤတမံၤလၢမၤလၢကစၢ်ယွၤအကလုၢ်ကထါ ဒ်သိးကစၢ်ယွၤအကလုၢ်ကထါတဲသုအသိးန့ၣ်မၤ. တူၢ်လိာ်သ့ဧါ. သုတူၢ်လိာ်မ့ၢ်သ့န့ၣ် တနံၤဝဲယဟဲန့ၣ် သုအိၣ်ပှဲၤဂၤလဲၣ် ယဂံၢ်ဘါနီၤ. ယမ့ၢ်ဟဲက့ၤဒီးလၢခံဘျီန့ၣ် ယွၤကမၤတၢ်လီၤလး, ယွၤကမၤတၢ်ဆိၣ်ဂ့ၤ. သုမ့ၢ်တူၢ်လိာ်တၢ်ဝဲန့ၣ်န့ၣ် သုအိၣ်ဝဲအံၤပှဲၤဂၤလဲၣ် ဘါထုကဖၣ်လၢ သုသရၣ်သ့ၣ်တဖၣ်အဂီၢ်. ပသရၣ်တဲဝဲဒ်လဲၣ် မၤလၤကပီၤယွၤလၢ မၤလၤကပီၤယွၤလၢ သုစုလီၢ်ခီၣ်ခိၣ်မ့ၢ်ဧါ, ဒီးသု တၢ်အါခဲလၢာ်တၢ်သးဆိမ့ၢ်ဧါ. ပမ့ၢ်ဘၣ်တဲလၢတၢ်သးဆိလၢနီၢ်ခိတဘၣ်နီၤ, တၢ်သးဆိလၢနီၢ်သးန့ၣ် ဖဲသုဂဲၤဆၢထၢၣ်ထီၣ်အဆၢကတီၢ် တချုးလၢသုလဲၤ သုပျၢ်သုမဲာ်ဒံးဘၣ်န့ၣ် ဘါထုကဖၣ် ကတိၤတၢ်ကတိၤကစၢ်ယွၤ, ကစၢ်ယွၤဧၢ တဂီၤညါယဆိၣ်ဂ့ၤဘၣ်ယတၢ်အိၣ်ဖှိၣ်သရၣ်, ကစၢ်ယွၤဧၢ တဂီၤညါယဆိၣ်ဂ့ၤဘၣ်ယဝၤ, ကစၢ်ယွၤတဂီၤယဆိၣ်ဂ့ၤဘၣ်ယမါ, ကစၢ်ယွၤတဂီၤယဆိၣ်ဂ့ၤဘၣ်ယဖိ. အါန့ၣ်မ့ၢ်တၢ်သးဆိလၢကစၢ်ယွၤအဂီၢ်လီၤ. ဟါလ့လူယၤ. အၤမ့ၣ်. ဒီပုၢ်ဝဲၢ်, ဆၢကတီၢ်နၣ်ရံၣ်ခဲအံၤ ပှၤတဲလၢတၢ်သးဆိ တၢ်သးဆိ တၢ်သးဆိလၢ ပမ့ၢ်တဲလၢတၢ်အိၣ်ဖှိၣ်အဂီၢ်န့ၣ် လၢကျိၣ်လၢစ့အဂီၢ်လီၤ. သနာ်က့လၢနီၢ်သးန့ၣ် ယတနၢ်ဟူတဲအကျီဘၣ်. တဲဒၣ်ဝဲလၢတၢ်သးဆိလၢကျိၣ်စ့အဂီၢ်လီၤ. ကျိၣ်စ့အဂီၢ်န့ၣ် တမ့ၢ်တၢ်လၢအရ့ဒိၣ်ကတၢၢ်ဘၣ်. တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ကစၢ်ယွၤ. ကစၢ်ယွၤမ့ၢ်အိၣ်ဒီးနၤ, နမ့ၢ်ဃုဆိကစၢ်ယွၤအဘီအမုၢ်န့ၣ် နအဲၣ်ဒိး အဝဲအံၤ ဆဲးဒံးနီၤ, ဆဲးဒံး, လၢခံန့ၣ် ဟးဒိၣ်, တူၢ်လိာ်သ့ဧါ. ဃုဆိကစၢ်ယွၤ ဒီပုၢ်ဝဲၢ်, ဃုဆိကစၢ်ယွၤ, ဃုဆိယွၤ မးသဲအဆၢဒိၣ် 6 အဆၢဖိ 33 န့ၣ် ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်ဒၣ်န့ၣ်တဖၣ်ခဲလၢာ်လၢ သုဂီၢ်လီၤ. လၢနၤဒီးယၤန့ၣ် ကစၢ်ယွၤကပာ်ဖှိၣ်န့ၢ်ပှၤတၢ် ပသရၣ်ဖးမကၢၢ်တကတၢၢ်ဒံးဘၣ်. ယမ့ၢ်ဖးကတၢၢ်က့ၤန့ၣ် ကတိၤဒိအဆၢဒိၣ် 5 မကၢၢ်န့ၣ် အဆၢဒိၣ် 9 မ့ၢ်ဧါ, အဆၢဒိၣ် 3 အဆၢဖိ 9, ယကဖးကတၢၢ်န့ၣ်တကဲးဖိ ပသရၣ်ဖးမကၢၢ်န့ၣ် တကတၢၢ်ဒံးဘၣ်, ယကမၤလီၤတံၢ်က့ၤန့ၣ်တကဲးဖိ. အဆၢဖိ 9 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်, တုၤနစုနသိၣ်ဖီကပှဲၤဒီးတၢ်အါအါကလဲာ်, ဒီးနနီၢ်စပံးသးန့ၣ် ကပှဲၤလုာ်ကွံာ်ဝဲဒီးစပံးထံလီၤ. ဟါလ့လူယၤ. တူၢ်လိာ်သ့ဧါ ဒီပုၢ်ဝဲၢ်, တူၢ်လိာ်သ့ဧါ. ပတူၢ်လိာ်မ့ၢ်သ့န့ၣ် တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤ, ပဘါန့ၣ် ကစၢ်ယွၤကမၤလၢပှဲၤန့ၢ်ပှၤ. ပဟံၣ်ပူၤဃီပူၤန့ၣ် ကစၢ်ယွၤ, နမ့ၢ်ဆိကမိၣ်ယၤဒီပုၢ်ဝဲၢ်, နပှ့ၤဟံၣ်, ကစၢ်ယွၤလီၤန့ၢ်သုကီလါဒဲးလီၤ. သုတပာ်သးဘၣ်. ယဲယပာ်သး, ကစၢ်ယွၤလီၤန့ၢ်ယၤကီလါဒဲးလီၤ. ကစၢ်ယွၤလီၤန့ၢ်ယၤခီဖျိလၢမနုၤလဲၣ်, ခီဖျိလၢဟ့ၣ်ယၤတၢ်ကသါဒံး, ခီဖျိလၢဟ့ၣ်ယၤတၢ်ဂံၢ်တၢ်ဘါဒံးအဃိန့ၣ် ကစၢ်ယွၤလီၤန့ၢ်နဟံၣ်ပှ့ၤ, ကစၢ်ယွၤလီၤန့ၢ်နကါပှ့ၤ, ကစၢ်ယွၤဟ့ၣ်နၤလၢဟံၣ်လၢအဂ့ၤ, အဝဲလီၤန့ၢ်နၤအပှ့ၤ, ကစၢ်ယွၤဟ့ၣ်နၤကါလၢအဂ့ၤ, အဝဲလီၤန့ၢ်နၤအပှ့ၤ. တူၢ်လိာ်သ့ဧါ. သုတူၢ်လိာ်မ့ၢ်သ့န့ၣ် သုတၢ်အိၣ်မူန့ၣ် ကဘၣ်ဆိၣ်ဂ့ၤအါလီၤ. အဃိသတးဒီးပတၢ်အိၣ်မူ ခီဖျိလၢပဝဲဒၣ်အံၤ ပတၢ်အိၣ်မူတဘၣ်ဆိၣ်ဂ့ၤဘၣ်အဃိန့ၣ် ခီဖျိလၢပတူၢ်လိာ်တၢ်တသ့ဘၣ်. ပမ့ၢ်ပှၤတဂၤလၢတူၢ်လိာ်တၢ်သ့ဘၣ်အဃိန့ၣ် ပတဘၣ်ဆိၣ်ဂ့ၤဘၣ်. ပတူၢ်လိာ်တၢ်မ့ၢ်သ့န့ၣ်မး ပဘၣ်ဆိၣ်ဂ့ၤ. ကစၢ်ယွၤအကလုၢ်တဲတီတီလိၤလိၤလီၤ. ပဘၣ်ဆိၣ်ဂ့ၤ. ပအိၣ်န့ၣ်က့ခံဂၤသၢဂၤဒီပုၢ်ဝဲၢ်, ကစၢ်ယွၤလၢအမူဝဲတဂၤန့ၣ် မ့ၢ်အိၣ်လၢနပူၤန့ၣ် နီၢ်နီၢ်န့ၣ်နီၤ, တၢ်လီၢ်ဝဲတတြီၢ်ဘၣ်. တၢ်လီၢ်ဝဲတတြီၢ်ဘၣ်ဒီပုၢ်ဝဲၢ်. ကစၢ်ယွၤတဲနီၤ, တမ့ၢ်ယတဲဘၣ်, ကစၢ်ယွၤတဲ. ယတၢ်ထီထီၣ်တစဲးဖိ, ဒီးယကလဲၤက့ၤလၢလံာ်စီဆှံ, တဲတထံၣ်, တၢ်လၢယၤတဲတထံၣ်မ့ၢ်ဒီးတစဲး, တဲတထံၣ်ဒိၣ်ဒီးတစဲးလီၤယၤအံၤ. ဒ်လဲၣ်ဒ်လဲၣ်ဂ့ၤဒီး ပကအီၣ်သကိးဘျဲၣ်ဘျဲၣ်နီၤ, ဘၣ်သ့ၣ်သ့ၣ် ယတဲကစၢ်ယွၤအကလုၢ်ကထါဒီးသုဝံၤ, ဘၣ်သ့ၣ်သ့ၣ် ခဲမုၢ်ဂီၤ ခဲမုၢ်ဟါ, ယသးသမူမ့ၢ်ဟးထီၣ်ဟးထီၣ်သ့လီၤ. We never know. ပတသ့ၣ်ညါဘၣ်. တၢ်ကမၤအသးဒီးပှၤပတသ့ၣ်ညါဘၣ်. ထဲတမံၤလၢတနံၤညါအံၤ မ့ၢ်နအိၣ်ကတဲာ်ကတီၤနသးလံဧါ, မ့ၢ်န ready နသးလံဧါ. I am ready all the time လီၤယၤ. စးဒီးလၢယန့ၢ်ဘၣ်တၢ်တဘ့ၣ်ဝဲန့ၣ် I ready all the time လီၤ. ယတဲန့ၢ်ယမါန့ၣ် န ready လံဧါ, နမ့ၢ် ready ဘၣ်ဒုးသ့ၣ်ညါဘၣ်, ယဲယ ready all the time လီၤ. နမ့ၢ်အိၣ်တ့ၢ်အီၤဒီး ready က့ၤလၢခံန့ၣ်, အိၣ်ဒၣ်ဝဲန့ၣ်လီၤ. ယမ့ၢ်အိၣ်တ့ၢ်အီၤဒီး ယဘၣ် ready က့ၤလၢခံန့ၣ်, တမ့ၢ်ဧါ. တၢ်စိၢ်ထီၣ်ဘူးဒီးလံဒီပုၢ်ဝဲၢ်ဧၢ, ယွၤအသးစီဆှံန့ၣ် ကတိၤတၢ်လၢနၤယၤသ့ၣ်တဖၣ်, ကတိၤတၢ်လၢဖိဆံးသ့ၣ်တဖၣ်, တုၤဒၣ်လဲာ်လၢဖိဆံးသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤ. အဃိဒီးပဝဲပနီၢ်ဒိၣ်န့ၣ် ပမ့ၢ်တစံးထီၣ်ပတြၢၤကစၢ်ယွၤဘၣ် လိၤက့ၤလၢပဖိ ပကစံးထီၣ်ပတြၢၤကစၢ်ယွၤ. ပမ့ၢ်တကဲထီၣ်တၢ်အဒိအတဲာ်ဘၣ်န့ၣ် လိၤက့ၤလၢပဖိမး ကကဲထီၣ်တၢ်အဒိအတဲာ်ဧါ. တကဲထီၣ်တၢ်အဒိအတဲာ်ဘၣ်ဒီပုၢ်ဝဲၢ်ဧၢ. ခီဖျိလၢပသ့ၣ်ညါတၢ်နာ် ခီဖျိလၢပသ့ၣ်ညါသ့ ခီဖျိလၢကစၢ်ယွၤအကလုၢ်ကထါအဃိန့ၣ် ပကကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 3 န့ၣ် ပကမၤလိဃဲဃဲလီၤ. ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 3. ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 3, လၢထံလၢသီန့ၣ်တဲဝဲ တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဝဲဒၣ်န့ၣ်အိၣ်ဒီးယွၤလၢထံလၢသီ, ကယဲၢ်တၢ်ခဲလၢာ်ခဲဆ့အံၤ ကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲန့ၣ် တကဲထီၣ်ဘၣ်လၢအစုပူၤဒီးတအိၣ်ဘၣ်နီတမံၤဘၣ်. အၤမ့ၣ်. တူၢ်လိာ်သ့ဧါ. တၢ်ခဲလၢာ်ခဲဆ့န့ၣ် ဒီပုၢ်ဝဲၢ် ကဲထီၣ်ဒၣ်လၢကစၢ်ယွၤအကလုၢ်ကထါလီၤ. ကစၢ်ယွၤန့ၣ်တဲဝဲဒၣ်, မ်ကစၢ်ယွၤတတ့လီၤဝဲဒၣ် မူခိၣ်သ့ၣ်ခံဘီလဲၣ်ဘီတြီၤဘၣ်. ကစၢ်ယွၤအကလုၢ်ကထါတဲဝဲဒၣ် ယပာ်ဒိၣ်ယကလုၢ်ကထါဒိၣ်န့ၢ်ဒံးယမံၤ, ဒိၣ်န့ၢ်ဒံးတၢ်ခဲလၢာ်ခဲဆ့န့ၣ် အဲၣ်ဒိးတဲန့ၣ် ခီဖျိလၢကစၢ်ယွၤအကလုၢ်ကထါတဘ့ၣ်အံၤအဃိလီၤ. ပသ့ၣ်ညါကစၢ်ယွၤခီဖျိလၢအကလုၢ်ကထါအံၤအဃိလီၤ. မ့တမ့ၢ်လၢအကလုၢ်ကထါဘၣ်န့ၣ် ပတသ့ၣ်ညါကစၢ်ယွၤဘၣ်. ကစၢ်ယွၤန့ၣ်အိၣ်ဖဲလဲၣ်မး ပတသ့ၣ်ညါဘၣ်. ကစၢ်ယွၤန့ၣ်မၤအသးဒ်လဲၣ်န့ၣ်မး တသ့ၣ်ညါဘၣ်. သနာ်က့ကစၢ်ယွၤအကလုၢ်ကထါတဲဝဲ ယွၤန့ၣ်ပာ်ဒိၣ်အကလုၢ်ကထါဒိၣ်န့ၢ်ဒံးပှၤအမံၤန့ၣ် ခီဖျိလၢကစၢ်ယွၤအကလုၢ်ကထါအဃိန့ၣ် ပသ့ၣ်ညါအီၤ. ဒီးတဲဝဲဒ်လဲၣ်, လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤလီၤ. ကစၢ်ယွၤတဲဝဲဒၣ် မ်တၢ်ကပီၤထီၣ်တက့ၢ်. တၢ်တကပီၤထီၣ်, တၢ်ကပီၤထီၣ်, မ်တၢ်ခံးတက့ၢ်. တၢ်တခံးဧါ, တၢ်ခံး. မ်လၢထံကျါန့ၣ် တ့ၢ်ဖိညၣ်ဖိသ့ၣ်တဖၣ်အိၣ်ဝဲတက့ၢ်. တအိၣ်ဧါတ့ၢ်ဖိညၣ်ဖိ. လၢဟီၣ်ခိၣ်ချၢန့ၣ် သ့ၣ်ဖိဝၣ်ဖိတၢ်အုးတၢ်သီၣ်အိၣ်ထီၣ်တက့ၢ်. တအိၣ်ဧါ. အိၣ်, ခီဖျိလၢကစၢ်ယွၤအကလုၢ်ကထါအဃိန့ၣ် တၢ်ခဲလၢာ်ခဲဆ့န့ၣ်အိၣ်လၢပှဲၤဝဲဒၣ်လီၤ. ဒီးပဝဲနၤယၤသ့ၣ်တဖၣ်အံၤ, ကစၢ်ယွၤတဲဝဲဒၣ် ပမ့ၢ်ယွၤစုတၢ်ဘၣ်တ့လၢအထီကတၢၢ်, တူၢ်လိာ်သ့ဧါ. ပမ့ၢ်ယွၤစုတၢ်ဘၣ်တ့လၢအထီကတၢၢ်, ကစၢ်ယွၤန့ၣ်တ့လီၤဝဲဒၣ်လၢအစုဒၣ်ဝဲလီၤ. ပဝဲပှၤကညီသ့ၣ်တဖၣ်အံၤ ကစၢ်ယွၤတ့လီၤလၢအစုလီၤ. ဘၣ်မနုၤအဃိလၢကစၢ်ယွၤတ့လီၤလၢအစုလဲၣ်န့ၣ်, ကစၢ်ယွၤန့ၢ်ဝဲဒၣ်ဟီၣ်ခိၣ် ဒီးတ့ဝဲဒ်သိးအက့ၢ်အဂီၤလံာ်စီဆှံတဲဝဲ, ဒီးအူသဖိနုာ်ဝဲဒၣ်အတၢ်သါ, ပသရၣ်တဲဝဲမနုၤလဲၣ် မကၢန့ၣ် ခီဖျိလၢတၢ်ကသါမ့ၢ်ဧါ, ခီဖျိလၢကစၢ်ယွၤအူနုာ်န့ၢ်ပှၤတၢ်သါအဃိန့ၣ် ပဝဲဒၣ်အံၤ ပအိၣ်မူခီဖျိသ့လၢတၢ်ကသါအပူၤလီၤ. အၤမ့ၣ်. အဃိပအိၣ်မူသ့ခီဖျိလၢကစၢ်ယွၤအတၢ်ကသါအဃိလီၤ, အကလံၤအဃိလီၤ ဒီပုၢ်ဝဲၢ်. ဆၢကတီၢ်နၣ်ရံၣ်ခဲအံၤ ပမ့ၢ်ကွၢ် ကလံၤမၤသံနၤသ့, ကလံၤမၤမူနၤသ့, ကလံၤမၤလီၤဘျ့နၤသ့, မၤနၤသ့အမျိုးမျိုးကလုာ်ကလုာ်လီၤ တၢ်လၢကလံၤန့ၣ်, သနာ်က့န့ၣ် ပဘၣ်ပဲာ်ထံနီၤဖး ကလံၤတၢ်ကသါလၢအဟဲလၢကစၢ်ယွၤအံၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤဒိၣ်န့ၢ်ဒံးတၢ်ခဲလၢာ်ခဲဆ့န့ၣ်, ကစၢ်ယွၤမ့ၢ်ထုးထီၣ်ကွံာ်န့ၣ် automatic န့ၣ် ဖျိလီၤ. ဖျိလီၤ. တလိၣ်နဘၣ်, တလိၣ်နဘၣ် COVID-19 ဧါ, တလိၣ်နဘၣ် မနုၤလဲၣ် Omicron ဧါ, တလိၣ်နဘၣ်တၢ်သ့ၣ်တဖၣ်န့ၣ်ဘၣ်. ခဲမုၢ်ဆ့ၣ်ခဲမုၢ်ဂီၤန့ၣ် သးသမူဟးထီၣ်သ့အသွဲမ့ၢ်ယွ့လီၤ. ထဲတမံၤလၢပဘၣ်အိၣ်ကတဲာ်ကတီၤသး လၢနီၢ်သးန့ၣ် မ့ၢ်ပတူၢ်လိာ်ကစၢ်ယ့ၣ်ၡူးခရံာ်နီၢ်နီၢ်ဒံးဧါ, မ့ၢ်ပအိၣ်ကတဲာ်ကတီၤသးနီၢ်နီၢ်ဒံးဧါ. ပမ့ၢ်ဘၣ်ကွၢ်တၢ်နာ် အခီၣ်ထံးန့ၣ် ပကကွၢ်ဖဲ ယိၤဟၣ်အဆၢဒိၣ် 1 အဆၢဖိ 12 ဒီး 13 န့ၣ်, 12 ဒီး 13 န့ၣ် တဲဝဲဒၣ်ဒ်လဲၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤဒ်သိးအကကဲထီၣ်ယွၤအဖိလီၤ. ကစၢ်ယွၤတဲဝဲဒၣ် နမ့ၢ်နာ်အကလုၢ်ကထါ ဒ်အကလုၢ်ကထါတဲဝဲအသိးန့ၣ် နမ့ၢ်နာ်အီၤန့ၣ် နကကဲထီၣ်မနုၤလဲၣ်တဲဝဲ, နကကဲထီၣ်ကစၢ်ယွၤအဖိလီၤ. ပဝဲဒၣ်အံၤ ပမ့ၢ်ကစၢ်ယွၤအဖိမုၣ်ဖိခွါ အၤမ့ၣ်. ပမ့ၢ်တၢ်ဘၣ်တ့ ဒ်အထီကတၢၢ်လီၤ. ပမ့ၢ်ကစၢ်ယွၤအဖိလီၤ. ဖဲပအၢၣ်လီၤ, ဖဲပတူၢ်လိာ်, ဖဲပနာ်လၢကစၢ်ယွၤအကလုၢ်ကထါအံၤန့ၣ် automatic န့ၣ် ပကဲထီၣ်ယွၤအဖိလံ. ခီဖျိလၢပကဲထီၣ်ယွၤအဖိန့ၣ် ဘၣ်မနုၤလဲၣ်, အဝဲတဲဝဲ ဆဲးတဲဖဲ 14 န့ၣ်, ဒီးတၢ်ကလုၢ်န့ၣ် မ့ၢ်ဝဲဒၣ် ပကဲယွၤအဖိလီၤ. လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်လၢယွၤလီၤ. ခီဖျိလၢတၢ်ညၣ်တမ့ၢ်ဘၣ်နီၤ, ခီဖျိလၢပှၤကညီတမ့ၢ်ဘၣ်, ခီဖျိလၢယွၤအသး, ခီဖျိလၢယွၤအသးအိၣ်ဒီးပှၤအဃိန့ၣ် ပကဲထီၣ်ဘၣ်ယွၤအဖိ. အၤမ့ၣ်. ပနီၢ်မ့ၢ်စံးအီၤန့ၣ်က့ တလိၣ်သးစ့ၤဘၣ်ဒီပုၢ်ဝဲၢ်. တုၤဒၣ်လဲာ်လၢ ယနီၢ်ကစၢ်ဒၣ်ယဲ ယၤဒီးယမါခံဂၤန့ၣ် ယတသးစ့ၤဘၣ်. ဒီးယတဲသုဝံၤလံ, ယမ့ၢ်တက့ၤထီၣ်ဘၣ်အိၣ် ယမါက့ၤထီၣ်လီၤ. ယမါမ့ၢ်တက့ၤထီၣ်ဘၣ်အိၣ် ယက့ၤထီၣ်လီၤ. တၢ်အရ့ဒိၣ်ကတၢၢ်လၢ မ့ၢ်ပတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤလံဧါ. မ့ၢ်ပနာ်လၢပကစၢ်ယွၤတဂၤန့ၣ် အုၣ်က့ၤခီၣ်က့ၤပှၤသ့လံဧါ. မ့ၢ်ပနာ်လၢပကစၢ်ယွၤတဂၤန့ၣ် ဆိၣ်ဂ့ၤပှၤသ့လံဧါ. ပမ့ၢ်နာ်သပှၢ်ကတၢၢ်န့ၣ် တၢ်ဆိၣ်ဂ့ၤန့ၣ် ဟဲတုၤလၢနအိၣ်လံဒီပုၢ်ဝဲၢ်ဧၢ. အၤမ့ၣ်. ဖဲပကတဲတၢ်ဆိၣ်ဂ့ၤဟဲတုၤလၢနအိၣ်လံန့ၣ် ပကတဲလဲၣ်, ဖဲစီၤၡဃဲတိကိၢ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်တဲဝဲ စီၤၡဃဲ, ထံၣ်လီၤ, ထံၣ်လီၤလၢသ့ၣ်ခံ, ထံၣ်လီၤ, ထံၣ်လီၤ, တနံၤညါအံၤ တဟါညါအံၤ ယကလဲၤအိၣ်သကိးနၤလီၤ. ပှၤဖဲစီၤၡဃဲထံၣ်ကစၢ်ယ့ၣ်ၡူးခရံာ်အီၤန့ၣ် ထံၣ်လီၤလၢတၢ်သူၣ်ပိၢ်သးဝး, ထံၣ်လီၤလၢတၢ်သူၣ်ခုသးခု, ထံၣ်လီၤလၢတၢ်သူၣ်ဖှံသးညီ, ဒီးတဲန့ၢ်ကစၢ်ယ့ၣ်ၡူးခရံာ်လဲၣ်, ပှၤစီၤၡဃဲမ့ၢ်ပှၤလၢ ပှၤပကတဲလဲၣ် ပှၤလၢအထုးတၢ်ခိတၢ်သွဲသ့ၣ်တဖၣ်န့ၣ်, ဒီးတဲဝဲဒၣ်ပှၤ ယမ့ၢ်အီၣ်ဘၣ်ပှၤမုၣ်ကမဲအတၢ်, ယမ့ၢ်န့ၢ်ဘၣ်ပှၤဖှီၣ်ဖိယာ်ဖိအတၢ် တစးန့ၣ် ယကဟ့ၣ်အီၤက့ၤလွံၢ်စး. ဘၣ်မနုၤအဃိလဲၣ်, ကစီၤၡဃဲန့ၣ် ပအဲၣ်ဒိးတဲဘၣ်မနုၤအဃိလဲၣ်, ခီဖျိလၢအဝဲဒိးန့ၢ်က့ၤကစၢ်ယ့ၣ်ၡူးခရံာ်တဘျီဃီန့ၣ် တၢ်လၢအအိၣ်လၢအီၤသ့ၣ်တဖၣ်န့ၣ် တသးလီဝဲနီတမံၤလၢၤဘၣ်. ထဲဒၣ်ကစၢ်ယ့ၣ်ၡူးခရံာ်တဂၤလၢအဝဲသးလီဝဲ. အၤမ့ၣ်. ထဲဒၣ်ကစၢ်ယ့ၣ်ၡူးခရံာ်တဂၤလၢအဝဲသးလီဝဲ. အဃိသတးဒီးတဲဝဲတၢ်ခဲလၢာ်ကဆ့န့ၣ်တသးလီဘၣ်. တၢ်လၢယအီၣ်ဘၣ်ပှၤအတၢ်တဝၢ်န့ၣ် ယကဟ့ၣ်အီၤနွံစး, တၢ်လၢယအီၣ်ဘၣ်ပှၤဂၤအတၢ်တစးန့ၣ် ယကဟ့ၣ်အီၤလွံၢ်စး. ဘၣ်မနုၤအဃိလၢစီၤၡဃဲတဲလဲၣ်, ခီဖျိလၢအဝဲဒၣ်တိကိၢ်လိာ်သးဒီးကစၢ်ယ့ၣ်ၡူးခရံာ်အဃိန့ၣ်, တချုးလၢစီၤၡဃဲတိကိၢ်လိာ်သးဒီးကစၢ်ယ့ၣ်ၡူးခရံာ်အီၤန့ၣ် အဝဲလၢတၢ်သူၣ်ပိၢ်သးဝးန့ၣ် ပမ့ၢ်ဘၣ်တဲန့ၣ် ပှၤစံးဖုဒီး တနံၤယကထံၣ်ကစၢ်ယ့ၣ်ၡူးခရံာ်လီၤ, တနံၤဝဲန့ၣ် ကစၢ်ယ့ၣ်ၡူးခရံာ်ဟဲကအိၣ် ယကထံၣ်ဘၣ်အီၤလီၤ. ဒ်သိးယကထံၣ်အီၤဝဲန့ၣ် ယကဘၣ်မၤကျဲဒ်လဲၣ်, ဒ်သိးယကထံၣ်အီၤဝဲန့ၣ် ယကဃုထံၣ်အီၤသ့ဒ်လဲၣ်. အဝဲဒၣ်လဲၤဝဲဒၣ်လၢတၢ်မဲာ်ညါ, လဲၤတဘျဲးထီၣ်ဝဲဒၣ်လၢကဝံၤတထူၣ်န့ၣ်အလိၤ, ဖဲကစၢ်ယ့ၣ်ၡူးခရံာ် ဆိကမိၣ်လၢကစၢ်ယ့ၣ်ၡူးခရံာ်ကဟဲကျဲဝဲလီၤ. ဖဲထံၣ်ဘၣ်လီၤကစၢ်ယ့ၣ်ၡူးခရံာ် ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်တဲ စီၤၡဃဲဟဲက့ၤလီၤ. ဖဲအဝဲတိကိၢ်ဒီးကစၢ်ယ့ၣ်ၡူးခရံာ်န့ၣ် ဒီပုၢ်ဝဲၢ်သ့ၣ်, ပဟဲလၢကစၢ်ယွၤခီၣ်ထံးမဲာ်ညါအံၤမး ပမ့ၢ်သူၣ်ပိၢ်သးဝးဒ်သိး စီၤၡဃဲဆၢတိၢ်န့ၢ်ဘၣ် ဆၢထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပှၤအါဂၤပှၤကး Oh, I don't care. Woo, hallelujah. Don't care about me, my friend, my sister, my brother. Care about Jesus. Jesus living you have. ကစၢ်ယွၤလၢအမူဝဲတဂၤန့ၣ် ကအိၣ်လၢနသးပူၤလီၤ. တလိၣ်နခဲယၤဘၣ်, တလိၣ်နခဲနပှၤလၢနခိၣ်နဃၢၤဘၣ်, ခဲကစၢ်ယွၤတဂၤ, ကစၢ်ယွၤလၢအမူတဂၤန့ၣ် အဝဲကခဲနၤ, နမ့ၢ်ခဲအီၤန့ၣ် အဝဲကခဲနၤ. အၤမ့ၣ်. အဃိသတးဒီး ပတၢ်အိၣ်မူတဘျီတခီၣ်န့ၣ် ပဟဲလၢတၢ်လုၢ်ဟံၣ်အပူၤန့ၣ် မၤသးဒ်သိး ပတပာ်ကဲတၢ်ဘၣ်. ပဟဲဒ်သိးတၢ်လုၢ်တၢ်လၢ်အသိးလီၤ. ပတကဒိကနၣ်တၢ်ဘၣ်. ပှၤ praise worship ပှၤစံးဒီး hallelujah, hallelujah, ယထံၣ်ဘၣ်သရၣ်တနီၤနီၤနီၤ, ယတဲရှဲရှဲလီၤ. ပှၤမ့ၢ်တဲယၤတဲ, တၢ်အမ့ၢ်န့ၣ် ယဘၣ်တဲလၢအမ့ၢ်လီၤ. ယထံၣ်သရၣ်တနီၤ တဲလီၤသးလၢ ဟးစိာ်တၢ်သးခုကစီၣ် ဖဲပှၤစံးထီၣ်ပတြၢၤအခါန့ၣ် လၢတၢ်လီၢ်ခံန့ၣ်ဒီဖိတဖျၢၣ် နဆိကမိၣ်ယၤ, နကဲလၢတၢ်အိၣ်ဖှိၣ်သရၣ်တဂၤ, နကဲလၢပှၤမၤတၢ်သးခုကစီၣ်တဂၤ, ဖဲပှၤစံးထီၣ်ပတြၢၤကစၢ်ယွၤအခါ, နမၤနသးကျၢၤန့ၣ်နီၤ, ကကဲထီၣ်တၢ်လၤကပီၤလၢ နပှၤတၢ်အိၣ်ဖှိၣ်ဖိအဂီၢ်ဒ်လဲၣ်. တူၢ်လိာ်သ့ဧါ. ဒီပုၢ်ဝဲၢ် နတူၢ်လိာ်မ့ၢ်သ့န့ၣ်, ကစၢ်ယ့ၣ်ၡူးခရံာ်န့ၣ်အိၣ်လၢနပူၤဒၣ်လဲာ်န့ၣ်, ယတူၢ်လိာ်သ့ယဲ. စးဒီးဖဲယသ့ၣ်ညါက့ၤတၢ်တဘ့ၣ်ဝဲအံၤန့ၣ်, ယသ့ၣ်ညါက့ၤတၢ်တဘ့ၣ်န့ၣ် ယတဲတၢ်ဘူၣ်, ယတဲတၢ်ဘူၣ်ခီဖျိလၢမနုၤလဲၣ်, ခီဖျိလၢကစၢ်ယွၤကလုၢ်ကထါတဲဝဲ, ကစၢ်ယွၤကလုၢ်ကထါတဲဝဲ, ကစၢ်ယွၤကလုၢ်ကထါတဲဝဲ, ပှၤလၢအဘူၣ်ထီၣ်ဘါထီၣ်ယၤတဂၤန့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီ ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးတၢ်မ့ၢ်တၢ်တီလီၤ. ကစၢ်ယွၤန့ၣ်တီဝဲလိၤဝဲ, ကစၢ်ယွၤန့ၣ်စီၤဝဲဆှံဝဲ. ပှၤတနီၤနီၤမ့ၢ်ဟဲထီၣ်လၢတၢ်ဘါယွၤသရိာ်, ဟဲထီၣ်ဖီၣ်ခံတကိးလၢ်, ဆ့ကၤ မၤတၢ်မၤ တၢ်သ့ၣ်တဖၣ်န့ၣ် ပမ့ၢ်တဲဟဲဘါယွၤသ့, သနာ်က့ပဟဲလၢပပၢ်တဖၣ်ပၢ်အခီၣ်ထံးမဲာ်ညါ ဒီပုၢ်ဝဲၢ်, ပဟဲလၢကစၢ်တဖၣ်ကစၢ်အခီၣ်ထံးမဲာ်ညါ, လၢညါန့ၣ် ယဟဲဘါယွၤန့ၣ် ယတသူၣ်ကိၢ်သီကျ့ဘၣ်. သနာ်က့ဖဲယသ့ၣ်ညါလီၤသးလၢ ယပၢ်တဂၤန့ၣ် မ့ၢ်ယပၢ်လၢအလုၢ်ဒိၣ်ပှ့ၤဒိၣ်, အဝဲဒၣ်န့ၣ်မ့ၢ်ပှၤ, မ့ၢ်ပကတဲလၢပၢ်လၢအသ့အခဲလၢာ်ဒီးပၢ်လၢအမူဝဲလီၤစိၤလီၤထီ, ဒီးမ့ၢ်ပှၤလၢအထူးအတီၤကတၢၢ်တဂၤလၢမူခိၣ်ဒီးလၢဟီၣ်ခိၣ်အဃိန့ၣ်, ယဲဒၣ်ယကဲအဖိဒီး ယကဘၣ်ဟဲစံးထီၣ်ပတြၢၤအီၤလၢတၢ်ယၢ်ပူၤယၢ်ဖျ့ ယဟဲတကဲဘၣ်. သုမ့ၢ်ဟဲစံးထီၣ်ပတြၢၤကစၢ်ယွၤန့ၣ် ဒီပုၢ်ဝဲၢ်သ့ၣ် ဟဲအီၤဒ်သိးဒီး တၢ်ဘၣ်ကစၢ်ယွၤအသး, တၢ်လၢတဘၣ်ကစၢ်ယွၤအသးန့ၣ် ဟဲတဂ့ၤ. ကူသိးလၢအယၢ်ပူၤယၢ်ဖျ့န့ၣ် လဲၤသိးလၢကရၣ်အိၣ်ခံယီၢ်န့ၣ် အပျဲၢ်အိၣ်ဒံး, လဲၤသိးလၢဘါန့ၣ် အပျဲၢ်အိၣ်ဒံး, ဟဲသိးလၢကစၢ်ယွၤအခီၣ်ထံးမဲာ်ညါလၢတၢ်တကူးတကး တၢ်ယၢ်ပူၤယၢ်ဖျ့တဂ့ၤ, ကစၢ်ယွၤတအဲၣ်ဘၣ်, ကစၢ်ယွၤကွၢ်ဝဲဒၣ်နသး. ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်